ဂီၤလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, အဆိန့ၣ်စံးဘျုးဘၣ်ကစၢ်ယွၤဒိၣ်မး, လၢတနံၤညါအံၤ ကစၢ်ယွၤပာ်မူဒံးယၤ, ကစၢ်ယွၤပာ်မူဒံးနၤ န့ၢ်ဘၣ်ဒံးတၢ်ဆၢကတီၢ်လၢကတဲဖျါထီၣ်ဘၣ်ကစၢ်ယွၤအတၢ်မၤဂ့ၤမၤဝါဒံး. ဒီပုၢ်ဝဲၢ် ကစၢ်ယွၤပာ်မူပှၤတနံၤညါအံၤ ကစၢ်ယွၤအိၣ်ဒီးအတၢ်တိာ် ပဝဲဒၣ်ပတသ့ၣ်ညါဘၣ် ကစၢ်ယွၤတၢ်တိာ်လၢပဖီခိၣ် တဘျီတခီၣ်န့ၣ် ပဃ့တၢ်လၢကစၢ်ယွၤအအိၣ်န့ၣ် ကစၢ်ယွၤဟ့ၣ်ပှၤတၢ်အါန့ၢ်တၢ်လၢပဃ့ဒံး. ကစၢ်ယ့ၣ်ၡူးခရံာ်တဲဝဲဒၣ် သုမ့ၢ်ဃ့တၢ်တမံၤမံၤလၢယမံၤဒီး ယကမၤလီၤ, ဒ်ပၢ်ယွၤအလၤကပီၤကအိၣ်ဖျါလီၤ. ဒီပုၢ်ဝဲၢ်, ဃ့တၢ်တက့ၢ်ဒီးတၢ်က့ၢ်သုလီၤ. တၢ်လၢပဃ့အီၤန့ၣ် ပကဘၣ်ဃ့အီၤလၢတၢ်နာ်, တၢ်နာ်မ့ၢ်အိၣ်မးဒီးတၢ်ဘၣ်ကစၢ်ယွၤအသးလီၤ. ဒီပုၢ်ဝဲၢ်တနံၤညါအံၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤ, တၢ်ဒုးလၢအဂ့ၤန့ၣ် ဒုးတက့ၢ်. ပကဘၣ်ဒုးတၢ်နၤယၤ, ဖဲပအိၣ်မူဆၢကတီၢ်န့ၣ်, ဖဲအိၣ်လၢဟီၣ်ခိၣ်အံၤကစၢ်ယွၤ ဟဲပာ်လီၤပှၤလၢဟီၣ်ခိၣ်တဘ့ၣ် ပအိၣ်ဒီးတၢ်ဒုးတၢ်ယၤလၢပကဘၣ်ဒုးဝဲတၢ်အၢတၢ်သီမူကီးလံာ် အတၢ်ကူၣ်အၢကူၣ်သီသ့ၣ်တဖၣ်လီၤ. ကစၢ်ယွၤဟ့ၣ်လီၤပှၤလၢပသးသုတမ့ၢ်ဘၣ်တဲဒၣ်, မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ တၢ်အဲၣ်တၢ်ကွံတၢ်သူၣ်အၢသးကျၢၤလီၤ. 2 တံၤမသ့း ဆၢဒိၣ် 1 ဆၢဖိ 7 န့ၣ် ကစၢ်ယွၤတဟ့ၣ်လီၤပှၤလၢပသးသုဘၣ် ဒီပုၢ်ဝဲၢ်. ကစၢ်ယွၤတဟ့ၣ်ပှၤပသးသုလၢပကဘၣ်တဲကစၢ်ယွၤကလုၢ်ကထါဘၣ်. ပတဲတၢ်ဂ့ၢ်အဂၤန့ၣ် ပသးတသုဘၣ် ပကိာ်ပူၤဒူမး, အဃိန့ၣ် ပတဲကစၢ်ယွၤကလုၢ်ကထါသ့ၣ် ပကိာ်ပူၤကဘၣ်ဒူလီၤ ပတဘၣ်သုဘၣ် ဒီပုၢ်ဝဲၢ်. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤ ဖဲကစၢ်ယွၤကလုၢ်ကထါဖဲ 1 တံၤမသ့း အဆၢဒိၣ် 6 အဆၢဖိ 7 တုၤလၢဆၢဖိ 12 န့ၣ်, အဂ့ၢ်ဒ်အံၤ, ပတဟဲစိာ်တၢ်ဆူဟီၣ်ခိၣ်နီတမံၤဘၣ်, ဒီးတၢ်အိၣ်ဖျါဝဲလၢပက့ၤစိာ်တၢ်တသ့စ့ၢ်ကီးနီတမံၤဘၣ်, ဒီးပတၢ်အီၣ်တၢ်အီဒီးပကူပသိးမ့ၢ်အိၣ်ဒီး ပကသူၣ်မံသးမံလၢတၢ်န့ၣ်တဖၣ်လီၤ. လံာ်စီဆှံပာ်ဖျါဒၣ်လၢပဟဲန့ၣ် ပတဟဲစိာ်တၢ်နီတမံၤဘၣ်, ပက့ၤစ့ၢ်ကီးန့ၣ် ပက့ၤစိာ်တၢ်တသ့နီတမံၤဘၣ်. ဘၣ်မနုၤလဲၣ် နၤယၤအံၤန့ၣ် ကစၢ်ယွၤတ့လီၤပှၤလၢဟီၣ်ခိၣ်လီၤ. ပမ့ၢ်ဟီၣ်ခိၣ်လီၤ. ကစၢ်ယွၤမ့ၢ်တအူတဖိလီၤတၢ်မူအသါခါန့ၣ်ဘၣ်န့ၣ်, နၤတယၤအံၤ ပတကဲထီၣ်ဘၣ်ပှၤကညီဘၣ်, ပကသးတသ့ဘၣ်. အဃိန့ၣ် တနံၤဒီးတနံၤပကသးဘၣ်န့ၣ် တဘၣ်ဆိကမိၣ်လၢပကစၢ်ဒၣ်ပကသးတဂ့ၤ. အဝဲန့ၣ်မ့ၢ်ကစၢ်ယွၤအတၢ်ဟ့ၣ်, ကစၢ်ယွၤပာ်မူပှၤ, ကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤလၢပဖီခိၣ် လၢကစၢ်ယွၤအမံၤကဒိးဘၣ်တၢ်လၤကပီၤ ဒီပုၢ်ဝဲၢ်. နၤယၤကစၢ်ယွၤပာ်မူပှၤတနံၤညါန့ၣ် လၢကစၢ်ယွၤ ပကတဲဖျါထီၣ်ဘၣ်ကစၢ်ယွၤအတၢ်မၤဂ့ၤမၤဝါန့ၣ် လၢပကမၤလၤကပီၤဘၣ်. ပမူဘၣ်တနံၤညါ ပဘၣ်သးခုစံးဘျုးကစၢ်ယွၤလၢပဘါထီၣ်ဘၣ်ကစၢ်ယွၤ, ပစံးဘျုးဘၣ်ကစၢ်ယွၤ, ပတဲဖျါထီၣ်ဘၣ်ကစၢ်ယွၤတၢ်မၤဂ့ၤမၤဝါလီၤ. ဒီပုၢ်ဝဲၢ်, ကစၢ်ယွၤအဲၣ်နၤ, ကစၢ်ယွၤအဲၣ်ယၤလီၤ. ကစၢ်ယွၤဟ့ၣ်လီၤနၤအဖိခွါကစၢ်ယ့ၣ်ၡူးခရံာ်, ကစၢ်ယွၤဟ့ၣ်လီၤယၤအဖိခွါကစၢ်ယ့ၣ်ၡူးခရံာ် ဒ်သိးသိးလီၤ. နၤယၤပလုၢ်ပပှ့ၤဒ်သိးလီၤ. ဘၣ်ဆၣ်ပတမ့ၢ်တၢ်နီတမံၤဘၣ်, ပမ့ၢ်ဟီၣ်ခိၣ်လီၤ ဒီပုၢ်ဝဲၢ်. လံာ်စီဆှံတဲလံ ပဟဲစိာ်တၢ်နီတမံၤဘၣ်, ပက့ၤစ့ၢ်ကီးပက့ၤစိာ်တၢ်တသ့နီတမံၤဘၣ်. ပတၢ်အီၣ်တၢ်အီမ့ၢ်အိၣ်ဒီး ပကသူၣ်မံသးမံလၢတၢ်န့ၣ်တဖၣ်ခဲလၢာ်. ကစၢ်ယွၤဒုးဆိၣ်ဂ့ၤပှၤ ပကါအိၣ်, ပတၢ်အီၣ်တၢ်အီ ပကူပသိးတၢ်အိၣ်ခဲလၢာ်လံ, ပကဘၣ်သူၣ်မံသးမံလီၤ. လံာ်စီဆှံတဲဒၣ် မ့မ့ၢ်ပှၤလၢအသးကကဲပှၤအထူးအတီၤတဖၣ်န့ၣ် လီၤဘၣ်လၢတၢ်လ့ပစီ, ဒီးတၢ်အပျံၤသကွီၤ, ဒီးတၢ်သးကွံတၢ်အါမံၤ လၢအတဂ့ၤဘၣ်ဒီးမၤတၢ်အၢလီၤ. အဝဲန့ၣ်မၤလီၤဘျၢပှၤကညီအတၢ်ဟးဂူာ်ဟးဂီၤ, ဒီးမၤဟါမၢ်တၢ်အပူၤလီၤ. ဒီးတၢ်ဟးမူဟါမၢ်အပူၤလီၤ တဲဒၣ်. ပှၤကညီလၢအဲၣ်ဒိးကဲပှၤထူးပှၤတီၤန့ၣ် တဲဒၣ်လီၤဘၣ်လၢတၢ်လ့ပစီ, မ့ၢ်ဝဲန့ၣ်လံာ်စီဆှံတဲတၢ်မ့ၢ်တၢ်တီလီၤ. နမ့ၢ်အဲၣ်ဒိးကဲပှၤထူးပှၤတီၤန့ၣ် နဘၣ်တၢ်လ့ပစီဖးဒိၣ်လီၤ. အဝဲကဲဒၣ်လီၤဘၣ်လၢပျံၤသကွီၤတဲဒီး သးကွံတၢ်အါမံၤလၢအတဂ့ၤတဘၣ်ဘၣ်ဒီးမၤအၢတၢ်လီၤ. တၢ်လၢတၢ်သးကွံအါန့ၣ် ပှၤမၤအၢတၢ်အိၣ်က့ ဒီပုၢ်ဝဲၢ်, ပှၤတနီၤနီၤသူၣ်လီၤသးကွံတၢ်အါတလၢန့ၣ် ပှၤမ့ၢ်မၢလဲၤမၤသံပှၤညီ ပှၤမ့ၢ်ဟ့ၣ်ဒီးက့န့ၣ်လဲၤလီၤ ပှၤသ့ၣ်တဖၣ်န့ၣ် ပှၤဘူၣ်တၢ်. အဝဲန့ၣ်လၢတၢ်သူၣ်လီၤသးကွံအဃိန့ၣ် တဲဒၣ် မၤတၢ်တဂ့ၤတဘၣ်ဘၣ်ဒီး မၤတၢ်အၢလီၤ တဲဒၣ်နီၤ. အဝဲန့ၣ်မၤလီၤဘျၢပှၤကညီလၢတၢ်ဟးဂူာ်ဟးဂီၤ တၢ်သ့ၣ်တဖၣ်န့ၣ်နီၤ. တၢ်သူၣ်လီၤသးကွံန့ၣ် မၤလီၤဘျၢပှၤကညီလၢတၢ်ဟးဂူာ်ဟးဂီၤ ဒီးတၢ်ဟးမူဟါမၢ်အပူၤလီၤ တဲဒၣ်. အဂ့ၢ်ဒ်အံၤ တဲဒၣ် တၢ်အဲၣ်စ့န့ၣ် မ့ၢ်တၢ်အၢတၢ်သီအဂံၢ်ခီၣ်ထံးလီၤ. တၢ်အဲၣ်စ့န့ၣ် မ့ၢ်တၢ်အၢတၢ်သီအဂံၢ်လီၤ. ပှၤလၢအအဲၣ်စ့ဒိၣ်န့ၣ် မ့ၢ်တၢ်အၢတၢ်သီအဂံၢ်လီၤ. စ့ဒုးမ့ၢ်ပလိၣ်ဘၣ်ဝဲ, ပတလိၣ်ဘၣ်ယၤလိၣ်ဘၣ်, ပလိၣ်ဘၣ်လၢ စ့န့ၣ်ကဲဝဲတၢ်မၤစၢၤလၢပဟံၣ်ဖိဃီဖိဒီး တၢ်လိၣ်တၢ်လဲၤ, ဒီးပပှ့ၤအီၣ်ပှ့ၤအီတၢ်ဒီးပလီၤတၢ်ဘူးတၢ်လဲၤ, ကဲဝဲတၢ်မၤစၢၤတခါလီၤ. ဘၣ်ဆၣ်န့ၣ် ပတဘၣ်အဲၣ်အီၤဘၣ်, ပတဘၣ်အဲၣ်အီၤဒ်သိးကစၢ်ယွၤဘၣ်, လံာ်စီဆှံတဲဒၣ်. က့န့ၣ် ကဲဝဲတၢ်မၤစၢၤလၢပလိၣ်ဘၣ်လၢဟံၣ်ဖိဃီဖိ, ပလိၣ်ဘၣ်လီၤတံၢ်, ဘၣ်ဆၣ်န့ၣ် ပတဘၣ်အဲၣ်အီၤဘၣ်. တၢ်အဲၣ်စ့န့ၣ်မ့ၢ်တၢ်အၢတၢ်သီအဂ့ၢ်လီၤ တဲဒၣ်နီၤ. ပှၤလံာ်စီဆှံတဲနၢ်ဖးဘၣ်ညါ ပှၤလၢအဲၣ်စ့န့ၣ် ကဲတၢ်အၢတၢ်သီအဂ့ၢ်ဖးဒိၣ်လီၤ. အဝဲန့ၣ်ပှၤတနီၤနီၤဆၢဒိးန့ၢ်သတးဒီး ဃၣ်ကွံာ်အသးလၢတၢ်နာ်ဒီးစဲးဖျိအသးလၢ တၢ်ကိၢ်တၢ်ဂီၤအါမံၤလီၤ. ပှၤတနီၤနီၤအဲၣ်စ့န့ၣ် တဲဒၣ် အဃၣ်ကွံာ်အသးလၢတၢ်နာ်ယွၤ တဲဒၣ်, အဝဲန့ၣ်စဲးဖျိအသးလၢတၢ်ကိၢ်တၢ်ဂီၤအါမံၤလီၤ. ပှၤတနီၤနီၤအဲၣ်စ့ သူၣ်လီၤသးကွံစ့အါတလၢ မ့ၢ်ဘၣ်မၤတၢ်မူအိၣ်ဘှံးနံၤမၤလၢာ်ကၠီ လဲၤတုၤတရီလဲၤတတုၤဘၣ်ဆိ တနွံဂီၢ်တနွံဂီၢ်န့ၣ် ထုးအီၣ်ဆံး န့ၢ်စ့မ့ၢ်အါန့ၣ်ဘၣ်လံ. အဝဲန့ၣ် တနီၤနီၤန့ၣ် အဲၣ်စ့တပှၢ်တၢၢ်လၢစဲးဖျိအသး တပှၢ်တၢၢ်လၢတၢ်ကိၢ်တၢ်ဂီၤအါမံၤ, ပှၢ် ယကမၤစံးဘှါယ့လဲၣ်န့ၣ် ယကမၤလဲၣ်န့ၣ် ပၢ် ယကလဲၤမၤလဲၣ်န့ၣ် ယကတီၢ်ဟီၣ်ဆဲးယါန့ၣ် ပှၢ်တၢ်ကိၢ်တၢ်ဂီၤအါလဲၣ်န့ၣ် ဃၣ်ကွံာ်အသးလၢတၢ်နာ် လံာ်စီဆှံတဲဒၣ် ပှၤလၢအဲၣ်စ့ ပှၤလၢသူၣ်လီၤသးကွံတၢ်အါန့ၣ်တဲဒၣ် တၢ်လၢတၢ်အဲၣ်စ့န့ၣ် မ့ၢ်တၢ်အၢတၢ်သီအဂ့ၢ်လီၤ. အဝဲန့ၣ် ပှၤတနီၤနီၤ ဆၢဒိးန့ၢ်ဘၣ်ဝဲသတးဒီးတဲဒၣ် ဃၣ်ကွံာ်အသးလၢတၢ်နာ်ဒီး ဆဲးဖျိအသးလၢတၢ်ကိၢ်တၢ်ဂီၤအါမံၤလီၤ. တၢ်အဲၣ်စ့န့ၣ် ကဲထီၣ်တၢ်ကိၢ်တၢ်ဂီၤလီၤ. လံာ်စီဆှံတဲဒၣ် မ့မ့ၢ်နဲဒၣ်ယွၤအပှၤကညီဧၢ, ဃ့ပူၤဖျဲးကွံာ်တၢ်န့ၣ်တဖၣ်တက့ၢ် တဲဒၣ်နီၤ. နၤဒီးယၤန့ၣ် ပကဘၣ်ဃ့ပူၤဖျဲးလၢတၢ်အဲၣ်စ့, တဲဒၣ်ဒီးလူၤတၢ်တီတၢ်လိၤတၢ်ယူးတၢ်ယီၣ်ယွၤ, ပကဘၣ်လူၤတၢ်တီတၢ်လိၤတၢ်ယူးတၢ်ယီၣ်ယွၤ, တၢ်အဲၣ်ယွၤ တၢ်စံးထီၣ်ပတြၢၤယွၤ တၢ်ပာ်ကဲကစၢ်ယွၤ တၢ်စူၢ်တၢ်နာ် တၢ်အဲၣ်တၢ်ကွံ တၢ်ဝံသးစူၤ တၢ်သူၣ်စူၤသးစူၤသ့ၣ်တဖၣ်တက့ၢ်. ပကဘၣ်ယူးယီၣ်ယွၤ, ပကဘၣ်စူၢ်ဘၣ်နာ်ကစၢ်ယ့ၣ်ၡူးခရံာ်, ပကဘၣ်အိၣ်ဒီးတၢ်အဲၣ်တၢ်ကွံ တၢ်ဝံသးစူၤ တၢ်သူၣ်စူၤသးစူၤသ့ၣ်တဖၣ်. တၢ်တဖၣ်န့ၣ် မ့ၢ်အိၣ်န့ၣ် ကစၢ်ယွၤဟ့ၣ်ပှၤတၢ်လၢပှဲၤလံ ဒီပုၢ်ဝဲၢ်နီၤ. တလိၣ်လၢပဘၣ်စ့ ပဘၣ်အဲၣ်အဒိၣ်န့ၢ်ကစၢ်ယွၤဒီးအလီၢ်တအိၣ်ဘၣ်နီၤ. တၢ်နာ်တၢ်ဒုးလၢအဂ့ၤန့ၣ် ဒုးတက့ၢ်. ဂုာ်ဟံးန့ၢ်တၢ်မူအထူအယိာ်တက့ၢ်နီၤ. တၢ်နာ်အတၢ်ဒုးန့ၣ် ပကဘၣ်ဒုး, ပကဘၣ်ဒုးတၢ်လၢတၢ်နာ် ဒ်သိးတၢ်အဲၣ်စ့ တၢ်သူၣ်လီၤသးကွံ တၢ်ပျံၤသကွီၤလၢတဂ့ၤဘၣ်တဖၣ်န့ၣ် သုတဘၣ်ပှၤတဂ့ၤ. ပကဘၣ်ဒုးအီၤလၢကစၢ်ယ့ၣ်ၡူးခရံာ်မ့ၢ်, ပကဘၣ်ဒုးအီၤလၢကစၢ်ယွၤအကလုၢ်ကထါ, ပကဘၣ်ဒုးလၢတၢ်မ့ၢ်တၢ်တီကစၢ်ယွၤအကလုၢ်ကထါတဲဒၣ် တဲဂုာ်ဟံးန့ၢ်တၢ်မူထူယိာ်လၢကစၢ်ယွၤဟ့ၣ်လီၤပှၤ, တၢ်မူထူယိာ်လၢကစၢ်ယွၤဟ့ၣ်လီၤပှၤ လၢအမ့ၢ်ကစၢ်ယ့ၣ်ၡူးခရံာ်န့ၣ် ပကဘၣ်ဟံးန့ၢ်ကိးဂၤဒဲးလီၤ ဒီပုၢ်ဝဲၢ်. ပမ့ၢ်တဟံးန့ၢ်ကစၢ်ယ့ၣ်ၡူးခရံာ်ဘၣ်န့ၣ် ပတအိၣ်ဒီးတၢ်မူထူယိာ်ဘၣ်. ကစၢ်ယွၤအကလုၢ်ကထါတဲလၢ ပှၤလၢအိၣ်ဒီးအဖိခွါန့ၣ် အိၣ်ဒီးတၢ်မူ, ပှၤလၢတအိၣ်ဘၣ်ဒီးယွၤအဖိခွါဘၣ်န့ၣ် တအိၣ်ဘၣ်ဒီးတၢ်မူဘၣ်လီၤ. ပကဘၣ်လူၤဟံးန့ၢ်တၢ်မူထူယိာ်အကစၢ်မ့ၢ် အကစၢ်လၢအမ့ၢ်ဝဲ တၢ်အုၣ်က့ၤခီၣ်က့ၤကစၢ်လၢအမ့ၢ်ဝဲကစၢ်ယ့ၣ်ၡူးခရံာ်န့ၣ်လီၤ. တဲဒၣ် တၢ်ကိးတ့ၢ်နၤလၢအဝဲန့ၣ်အဂီၢ်ဒီး နအၢၣ်လီၤအီလီၤလံ တၢ်အၢၣ်လီၤအီလီၤလၢအဂ့ၤလၢပှၤအုၣ်အသးအါဂၤအမဲာ်ညါလီၤ. ဒီပုၢ်ဝဲၢ် နၤဒီးယၤန့ၣ် ပကဘၣ်ဒုးတၢ်ဒုးလၢ ပဟဲအိၣ်မူဟီၣ်ခိၣ်ချၢ ကစၢ်ယွၤပာ်လီၤပှၤန့ၣ် လၢပကကဲဘျုးလၢယွၤလၤကပီၤအဂီၢ် ပကဘၣ်မၤလၤကပီၤကစၢ်ယွၤလၢပနီၢ်ခိနီၢ်ကစၢ်. တၢ်အဲၣ်ကျိၣ်အဲၣ်စ့တခါအံၤန့ၣ် ယမ့ၢ်ဘၣ်တဲန့ၣ် ပှၤတနီၤနီၤသံလၢတၢ်အဲၣ်ကျိၣ်အဲၣ်စ့အိၣ်ဒီဒူၣ်, သူၣ်လီၤသးကွံတၢ်, ပှၤဟ့ၣ်အစ့ထဲန့ၣ် လဲၤထီၣ်မၤသံဒၣ်ပှၤမ့ၢ်ချုးအီၤဒီး ပှၤမၤသံဝဲသ့ၣ်ယလီၤ. အဃိန့ၣ် လၢတၢ်အဲၣ်ကျိၣ်အဲၣ်စ့န့ၣ် ကဲထီၣ်တၢ်အၢတၢ်သီတၢ်ဟးဂူာ်ဟးဂီၤတဲဒၣ် နထံၣ်ဧါလံာ်စီဆှံတဲဒၣ် ပှၤတနီၤနီၤအဲၣ်ကျိၣ်အဲၣ်စ့ဘၣ်ကိၢ်ဘၣ်ဂီၤ အါမုၢ်ဝါထီၣ်န့ၣ် ခိၣ်နူာ်ပူၤအိၣ်ထဲ ယကလဲၤမၤထဲစ့လၢ စ့ခဲန့ၣ် ယခိၣ်နူာ် မ့ၢ်ကစၢ်ယွၤဒုးတအိၣ်လၢၤဘၣ်. အဝဲန့ၣ် ပှၤတနီၤနီၤန့ၣ်အိၣ်ယၤန့ၣ် ဒီပုၢ်ဝဲၢ်လၢညါခါန့ၣ် ယတၢ်အိၣ်မူယအဲၣ်ဒိးကဲဒိၣ်ယဲ ယဆါဝဲဒၣ်တၢ်မူၤတၢ်ဘှီးညါဖီ ယအဲၣ်ဒိးကဲတထ့လၢအမဲရကၤကီၢ်ပူၤယဲ ဘၣ်ဆၣ်န့ၣ် တန့ၢ်ဘၣ် ဒီပုၢ်ဝဲၢ်. ယဘၣ်တၢ်လ့ပစီ ယဘၣ်ပျံၤသကွီၤ ယဆါညါဖီလၢအမဲရကၤကီၢ်ပူၤ ယအဲၣ်ဒိးကဲတထ့ဘၣ်ဆၣ်တန့ၢ်ဘၣ် ဒီပုၢ်ဝဲၢ်. မုၣ်ကီၤလံၢ် တၢ်လ့ပစီဘၣ်ယၤအါမး. အဃိန့ၣ် ဒီပုၢ်ဝဲၢ် ခီဖျိလၢယသူၣ်လီၤသးကွံစ့ယၤဒီးနီၤ ယတၢ်လံာ်စီဆှံတဲပှၤလၢသူၣ်လီၤသးကွံစ့န့ၣ် မ့ၢ်တၢ်အၢတၢ်သီအဂ့ၢ်ဒီး ခီဖျိလၢသူၣ်လီၤသးကွံစ့အါဒီး ယမၤတၢ်သ့ၣ်တဖၣ်န့ၣ် တကဲထီၣ်တလိၣ်ထီၣ်ဘၣ်. ဘၣ်မနုၤလဲၣ် ကစၢ်ယွၤတ့လီၤယၤန့ၣ်လၢယတဘၣ်မၤ ယကကဲဒိၣ်ကဲထီအဂီၢ်ဘၣ်. ကစၢ်ယွၤတ့လီၤယၤန့ၣ်လၢအလၤကပီၤအဂီၢ်. အဃိန့ၣ် ယတသ့ၣ်ညါတၢ်မ့ၢ်တၢ်တီဘၣ်လၢညါခါ တုၤလၢယသ့ၣ်ညါတၢ်မ့ၢ်တၢ်တီဒီး ယစံးဘျုးကစၢ်ယွၤဒိၣ်မး ကစၢ်ယွၤထုးထီၣ်က့ၤယၤလၢတၢ်မူၤတၢ်ဘှီးကျါ. ဒီပုၢ်ဝဲၢ်ခဲအံၤန့ၣ် ကစၢ်ယွၤဒုးသ့ၣ်ညါယၤတၢ်တမံၤ ယအဲၣ်ဒိးတဲပၠးသု. မုၣ်ကီၤလံၢ်ဖၢန့ၢ်ဝဲတၢ်စုၣ်တၢ်ပျၢ်လၢ ပှၤနီၣ်ကါသ့ၣ်တဖၣ်အလိၤ ဒီပုၢ်ဝဲၢ် ဖဲနကနီၣ်ထီၣ်ကါတဘျီလၢ်လၢ်န့ၣ် ဝံသးစူၤ ဃ့ဘါထုကဖၣ်တၢ် ပျဲကစၢ်ယွၤလဲၤတၢ်ဒီးနၤ. ယလဲၤနီၣ်ဝဲကါတနံၤ တၢ်ဘၢၣ်စၢၤန့ၣ် တနၣ်ရံၣ်ကဘၣ်လဲၣ်. ယလဲၤကျဲအဆၢကတီၢ်န့ၣ် ယလဲၤဝဲန့ၣ် ယလဲၤလဲၤကါဖးဒိၣ်ဟဲလၢလီၢ်ခံတခိၣ် အဝဲမၤဒီးအိၣ်ဒီးအမဲမး အါထီၣ်ကဝံၤဒ်သိး တၢ်နးဘိစၢ်န့ၣ် ကးထီၣ်အဃိန့ၣ် ဟဲလၢလီၢ်ခံ ယဃၣ်ကျဲလၢဝဲတဘိ ဝဲဃၣ်ယဃၣ်ကျဲဘိလီၤ လၢဝဲဒိးကပီၤမ့ၣ်အူ, ဒိးပီၤထီၣ်မ့ၣ်အူလီၤဒီး ယလဲၤတလၢပှၤညီကါတခိၣ်လီၤဒီး ယစီၤလီၤဘှံး ယပျဲလီၤ ဝဲဒိးကိးယၤပံပံ, ဝဲယဆိကမိၣ်မ့ၢ် ယမၤကမၣ်တၢ်လဲၣ် တယၤတဘၣ် ဝဲပှ့ၤထီၣ်ယၤနၤဧၢ, အ ကစၢ်ယွၤတဲ ဒုးသ့ၣ်ညါယၤလၢ တၢ်လၢပှၤနီၣ်ကါ နာ်က့ၤသ့ၣ်န့ၣ် မုၣ်ကီၤလံၢ်ဖၢနုာ်ဝဲအသူၣ်အၢသးအၢ, ဒီပုၢ်ဝဲၢ်ဖဲနကနီၣ်ကါတဘျီလၢ်လၢ်န့ၣ် ဝံသးစူၤ ဃ့ဘါထုကဖၣ်တၢ်လၢကစၢ်ယွၤ ဒ်သိးမုၣ်ကီၤလံၢ်သုတမၤတ့ၢ်နၤ, ပှၤနီၣ်ကါတနီၤနီၤန့ၣ် လူၤလိာ်သးကါကျဲခိၣ်န့ၣ် ဆိၣ်လိာ်သး ဃးလိာ်သး ခီဖျိလၢ တၢ်အၢ မုၣ်ကီၤလံၢ်တၢ်အၢန့ၣ် အစုပျၢ်အိၣ်လၢပဝဲသ့ၣ်သးကံၢ်, မ့ၢ်အီပၠးဒီးတၢ်မူၤတၢ်ဘှီးန့ၣ် အၢရၣ်ပှၤသ့ၣ်တဖၣ်န့ၣ် ဒီပုၢ်ဝဲၢ် မ့ၢ်နအီတၢ်မူၤတၢ်ဘှီးနနီၣ်ကါန့ၣ် နသးအၢရၣ်ဒီပုၢ်ဝဲၢ်, အဝဲန့ၣ်တၢ်မ့ၢ်တၢ်တီလီၤ ကစၢ်ယွၤဒုးသ့ၣ်ညါယၤလၢ မုၣ်ကီၤလံၢ်ဆှၢနုာ်တၢ်စုၣ်တၢ်ပျၢ်လၢတၢ်ခဲလၢာ်လီၤ. လၢပှၤနီၣ်ကါ truck မ့ၢ်ဂ့ၤ, နီၣ်ကါလၢအဖိမ့ၢ်ဂ့ၤ, နီၣ်ကါ family car မ့ၢ်ဂ့ၤ, ပှၤတနီၤနီၤသးအၢသံ နီၣ်ကါ အဝဲန့ၣ် ပဘၣ်ပလီၢ်ပသးစ့ၢ်ကီး, ပမ့ၢ်နီၣ်ကါတဘျီလၢ်လၢ်န့ၣ် ပာ်ဒိၣ်ကစၢ်ယွၤ သ့ၣ်နီၣ်ကစၢ်ယွၤ, ပဝဲဒၣ်န့ၣ် ပဘၣ်ဃးဒီးကစၢ်ယွၤလီၤ. ပမ့ၢ်ယွၤအဖိလီၤ. တၢ်ယိၤဟၣ်ဆၢဒိၣ် 4 ဆၢဖိ 4 န့ၣ်, ဖိဆံးသ့ၣ်ဧၢ, သုဝဲသ့ၣ်သုဘၣ်ဃးဒီးယွၤလီၤ. ဒီးသုမၤနၢၤမၤဃါလံအဝဲသ့ၣ်လံ. အဂ့ၢ်ဒ်အံၤ, ပအီၣ်လၢသုပူၤန့ၣ် ဒိးန့ၢ်ပအီၣ်လၢဟီၣ်ခိၣ်ပူၤတက့ၢ်လီၤ. သ့ၣ်ညါလၢပအီၣ်လၢပပူၤန့ၣ် ဒိးန့ၢ်ပအီၣ်လၢဟီၣ်ခိၣ်ပူၤ ဒီပုၢ်ဝဲၢ်. ပဘၣ်ဃးဒီးကစၢ်ယွၤ, တချုးလၢနနီၣ်ထီၣ်ကါဘၣ်န့ၣ် သ့ၣ်နီၣ်ကစၢ်ယွၤ, လၢနတၢ်ဖံးတၢ်မၤအပူၤ သ့ၣ်နီၣ်ကစၢ်ယွၤ, အဝဲန့ၣ်ကစၢ်ယွၤကဆိၣ်ဂ့ၤနၤလီၤ ဒီပုၢ်ဝဲၢ်. ကစၢ်ယ့ၣ်ၡူးခရံာ်အဲၣ်နၤ, ကစၢ်ယ့ၣ်ၡူးခရံာ်အဲၣ်ယၤ, မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤသုကိးဂၤဒဲးတက့ၢ်.